ပှၤဟဲစၢၤဖိမးမးလၢ်. ဘၣ်လၢယီၤနီၣ်တယၢ်စဲးဖိလီၤဒီး အဝဲပရၣ်လီၤလိာ်ဒီးတၢ်ကစီၣ်ဒ်ဧါ နဝၤ, နဝၤဝဲအံၤ, အဝဲ ကနၣ်သ့ ကနၣ်သ့ဝဲကံ အဝဲမ့ၢ်ကန့ၣ် အဝဲ ခါန့ၣ်ဘၣ်လၢပပျၢ် live direct မး, ပျၢ် live direct လီၤဒီး အဝဲ အိၣ်ခိးဆိယၤနီၣ် 5 မံးနံးနီၤ ပှၤကံနီၤ 5 မံးနံးလီၤဒီး အဝဲနဟဲက့ၤကိးကဒါယၤနီၤ ပှၤကံနီၤ ဝံသးစူၤနီၤ, နဝၤဝဲအံၤ 5 မံးနံး 5 မံးနံး ခါန့ၣ် အဝဲပယီၤနီၣ်တယၢ်ဒ်ဧါနီၤ ပှၤကံနီၤ ဘၣ်လၢယီၤနီၣ်တယၢ်လီၤဒုဒီး အဝဲပက တၢ်ဂၤကဒါ အဝဲနဟဲက့ၤကိးဒါယၤ 5 မံးနံးနီၤ. အဝဲနံၤလၢကိးဂၤဒဲး အဝဲပုၢ်ဝဲၢ်ဖိ လၢကီၢ်ပူၤကီၢ်ချၢ ကီၢ်ကၠီၣ်တဲၣ်ဝ့ၢ်ဘီ ကီၢ်ကီၢ်စဲးစ့ၢ်ကီးနီၤ, အဝဲတနံၤညါအံၤ အဝဲပဟဲထံၣ်ဖိလိာ်သးဒီးပုၢ်ဝဲၢ်ဖိနီၤ ပဟဲထံၣ်လိာ်သး အဝဲဒၣ် ပပာ်ဖှိၣ်ထီၣ်သးမ့ၢ်ဒၣ်လၢပကထီဒါပပှၤကလုာ်ဒုတမ့ၢ်ဘၣ် ပကမၤစၢၤတၢ်လၢပပှၤကလုာ်အဂီၢ်မးနီၤ ပဟဲထံၣ်လိာ်သး အဝဲ တမံၤတမံၤဂ့ၤ အဝဲပပုၢ်ဝဲၢ်ဖိလၢကီၢ်ပူၤကီၢ်ချၢကိးဂၤဒဲးနီၤ, အဝဲ လၢပဒုၣ်ပဒါဒု တမ့ၢ်ဝဲဒၣ်ပှၤကညီဖိဘၣ်, တမ့ၢ်ဝဲဒၣ် KNU, တမ့ၢ်ဝဲဒၣ် BGF စ့ၢ်ကီးဘၣ်နီၤ, ပဒုၣ်ပဒါဒု နသုကျၢၤ အဝဲကိးဂၤဒဲးစ့ၢ်ကီးလီၤနီၤ. အဝဲလၢဆၢကတီၢ်နၣ်ရံၣ်ဝဲအံၤန့ၣ် အဝဲပဟဲထံၣ်လိာ်သးဒီးပုၢ်ဝဲၢ်ဖိ လၢတၢ်လီၢ်န့ၣ် အဝဲလၢဆၢကတီၢ်နၣ်ရံၣ်ဝဲအံၤန့ၣ်နီၤ အဝဲနသုကထံၣ်ကိးဂၤဒဲးစ့ၢ်ကီးလီၤနီၤ. အံၤဝဲဒၣ် ဘၣ်ဆဲးလၢ ကမျၢၢ်မ့ၢ်ဂ့ၤ ကညီဖိ ကညီဖိသူၣ်ဘီၣ်သးစၢ်လၢအဲၣ်ဘၣ်ဝဲဒၣ် DKBA သ့ၣ်တဖၣ်မ့ၢ်ဂ့ၤနီၤ အံၤတနံၤညါအံၤ အဝဲပဟဲထံၣ်လိာ်သကိးသးနီၤ တၢ်ဃိသတးန့ၣ် တဲနၢ်ဟူဘၣ်သုကိးဂၤဒဲး ကမျၢၢ်လၢကီၢ်ပူၤကီၢ်ချၢ ကမျၢၢ်လၢ ကီၢ်ကၠီၣ်တဲၣ်ဝ့ၢ်ဘီကီးမ့ၢ်ဂ့ၤနီၤ အဝဲအါဒံအါဂၤ ယဆၢမုၢ်လၢ်လၢ အဝဲပကမၤတၢ်လၢပပှၤကလုာ်အဂီၢ် အါဂၤ ဘၣ်ဆၣ်သနာ်က့သ့ၣ် ပပှၤကညီဖိအံၤန့ၣ် အကၠိတနၢလၢပှၤကညီဖိဘၣ်ဒုကအိၣ်တနီၤစ့ၢ်ကီး မ့ၢ်ဧါ. ဝဲပုၢ်ဝဲၢ်ဖိဖဲပဟဲထံၣ်လိာ်သးလၢမုၢ်မဆါတနံၤညါအံၤန့ၣ် ဝဲပပာ်ပနီၣ်ဝဲဒၣ်လၢ ပှၤကညီလၢအဲၣ်လီၤအပှၤကလုာ်နီၤ ကမၤဝဲဒၣ်လၢ ကမၤတၢ်လၢပှၤကလုာ်အဂီၢ်မ့ၢ်ဧါ. ပအိၣ်ကဒံကဂၤဘၣ်ဆၣ်သနာ်က့သ့ၣ် ပအိၣ်ဒီးတၢ်ဃူတၢ်ဖိးန့ၣ် န့ၣ်မ့ၢ်ဧါ. သးပှၢ်တဲစိၤတဲဒိဝဲပှၤစ့ၢ်ကီး အဝဲသ့ၣ်မုၣ်တခံန့ၣ်နဘီကၢ် သ့ၣ်မုၣ်အါခံဒု ဘိးဘၣ်ကီစ့ၢ်ကီးနီၤ. အဃိသတးန့ၣ် ဆၢကတီၢ်နၣ်ရံၣ်ဝဲအံၤန့ၣ် ဃ့ဝံသးစူၤဘၣ်ပှၤကလုာ်ကညီဖိလၢဟီၣ်ခိၣ်ချၢဒီဘ့ၣ်နီၤ ဝဲနသုကထံၣ်ဝဲဒၣ်အံၤနီၤ ပရၤလီၤဝဲဒၣ်လၢ breaking news တၢ်ကစီၣ် direct စ့ၢ်ကီးနီၤ. မ့ၢ်သ့မ့ၢ်ဘၣ်ဒီး အဝဲနသုဟ့ၣ်ဂံၢ်ဟ့ၣ်ဘါဝဲနီၤ အဝဲပမၤတၢ် မ့ၢ်ဧါ အဝဲမ့ၢ်ပလိၣ်ဘၣ်တၢ်သဘံၣ်သဘုၣ်မ့ၢ် ပလိၣ်ဘၣ်တၢ်မနုၤလဲၣ်နီၤ ကညီဖိတနီၤနီၤစ့ၢ်ကီးတဲဝဲဒၣ်လၢလိၣ်ဘၣ်အထံအကီၢ် အဝဲအဲၣ်ဒိးန့ၢ်အထံအကီၢ် မၤတၢ်လၢပှၤကလုာ်အဂီၢ် ဘၣ်ဆၣ်သနာ်က့သ့ၣ်အထးခိၣ်လီၤ မ့ၢ်ဧါ. အကီၢ်ပူၤန့ၣ် တဲတမျိုး အနီၢ်ကစၢ်န့ၣ်မၤတၢ်တမျိုး မ့ၢ်ဧါ. တလိၣ်ဘၣ် ပအိၣ်ကဒံကဂၤဘၣ်ဆၣ်သနာ်က့သ့ၣ်န့ၣ် ပှၤကညီလၢ အမ့ၢ်ပာ်တၢ်လၢ အမ့ၢ်ပာ်အသူၣ်အသးလၢအမၤတၢ်လၢပှၤကလုာ်အဂီၢ်န့ၣ် မ့ၢ်ဧါ. အဝဲ အကၠိကဘၣ်နၢၤလၢပှၤကညီစ့ၢ်ကီး မ့ၢ်ဧါ. ခါန့ၣ်ဒု ပှၤကညီဖိ အါဒံအါဂၤ သကိးမုၢ်ဂီၢ်နီၤ အဝဲမုၢ်အဖါတံၢ် သရၣ်သမါလၢဒိၣ်ထီကိးဂၤဒဲးစ့ၢ်ကီးနီၤ အဝဲလၢဆၢကတီၢ်နၣ်ရံၣ်ဝဲဒု ပကရၤလီၤန့ၢ်သု ပှဲၤပှဲၤစ့ၢ်ကီးလီၤ. ကိးဂၤဒဲးတၢ်ဘျုးအိၣ်ဆူၣ်အိၣ်ချ့နံၤလၢအဂ့ၤနီၤ မ်အဝဲပကအိၣ်ဒီးတၢ်ဃူတၢ်ဖိးနီၤ အဝဲမ့ၢ်ဂ့ၤသု ဒီးဟံၣ်ဖိဃီဖိ အဝဲနသုကဃ့ဘါထုကဖၣ်တၢ်လၢပတ အဝဲပဒီပုၢ်ဒီဝဲၢ်လၢဟီၣ်ခိၣ်ချၢဒီဘ့ၣ်နီၤ ပှၤကညီဖိနီၤ အံၤန့ၣ်တၢ်ကစီၣ်လၢပရၤလီၤတနံၤညါအံၤန့ၣ် နသုကထံၣ်ဝဲဒၣ်ကိးဂၤဒဲးစ့ၢ်ကီးလီၤနီၤ. သုတဲလၢပှၤမ့ၢ်တဲလၢ DKBA အိၣ်တဂၤခံဂၤဘၣ်ဆၣ်သနာ်က့သ့ၣ် တၢ်လၢ အဝဲအကိာ်ဘိလိၤထီၣ်ဘီဘီ တၢ်တဆၢန့ၣ် ပပာ်ပနီၣ်ကသ့စ့ၢ်ကီးလီၤနီၤဝဲ. အဃိသတးန့ၣ် ပဃ့ဝံသးစူၤဘၣ်ပပုၢ်ဝဲၢ်ဖိကိးဂၤဒဲးနီၤ နံၤလၢဂ့ၤ အိၣ်ဆူၣ်အိၣ်ချ့ အဝဲပကဟ့ၣ်နဲၣ်ပၠးသုနီၤ အဝဲဘၣ်ဆၣ်ဒီး ပမၤတၢ်မၤတမံၤတမံၤဘၣ်ဆၣ်သနာ်က့သ့ၣ် ပပှၤကညီဖိ ပနီၣ်တ့ဂၤ အိၣ်ဝဲဒၣ်လၢတၢ်ဖီခိၣ်စ့ၢ်ကီးနီၤ. အဲၣ်ဒိးဃ့ဝံသးစူၤဘၣ်သုကိးဂၤဒဲးလၢနသု ကပဲာ်ခံနီၤဖးလၢပတၢ်ဟူးတၢ်ဂဲၤလၢပဂဲၤဆၢထၢၣ်ဝဲဒၣ်လၢ တၢ်မ့ၢ်တၢ်တီအဃိသတးဒီး ကထံၣ်ဘၣ်လၢအဂ့ၤဒုကအိၣ်တနီၤ ကထံၣ်ဘၣ်လၢအအၢဒုကအိၣ်တနီၤ ဘၣ်ဆၣ်သနာ်က့သ့ၣ် ပတခဲဘၣ်မ့ၢ်ဧါ တၢ်လၢ ထံန့ၣ်အမ့ၢ်ပှဲၤပီၤန့ၣ် တသီၣ်ဘၣ်မး မ့ၢ်အတပျဲပျီဘၣ်. ပမ့ၢ်မၤတၢ် ပမ့ၢ်ပာ်သးလၢပမၤတၢ်လၢပပှၤကလုာ်အဂီၢ်န့ၣ် မ့ၢ်ဧါ အံၤအဝဲ ပကဘၣ်ဟ့ၣ်လီၤတၢ်ဆၢကတီၢ်ဒီး ပကဘၣ်မၤတၢ် ဘၣ်မၤသကိးတၢ်. အဃိသတးန့ၣ် တဲနၢ်ဟူဘၣ်သုကိးဂၤဒဲး အဝဲနံၤလၢဂ့ၤ အဝဲပဒီပုၢ်ဝဲၢ်လၢကီၢ်ချၢတကပၤ နၤလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ မ်ယွၤဆိၣ်ဂ့ၤသုကိးဂၤဒဲး သုဟံၣ်ဖိဃီဖိနီၤ ပူၤဒုၣ်ပူၤဒါကိးဂၤဒဲး.